နကထီၣ်ပှၢ်တဟါညါ နသးခုယၤ, သးခုညါ တဲတသ့လၢၤဘၣ်မး, တဲဆူၣ်ထီၣ်ဂ့ၤ တဲဆူၣ်ထီၣ်ဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ် ဂိၤမီၣ်တကိးကိးဒံကိးဂၤ တဟါညါအံၤခီဒီး ယသးခုဒိၣ်မး ကၠီဃံ နသးခုယၤ, သးခုဝဲနီၤ, သးခုဖးဒိၣ် ခီဖျိလၢပတံၤသကိးတဂၤ အဝဲဒၣ်မ့ၢ်ဒၣ်ကၠီဘီခိၣ်န့ၣ်လီၤ, ကၠီဘီခိၣ်ကထီၣ်ပှၢ် ကအဲၣ်အမါတဟါညါ ဒီးပကဆှၢဃီၤက့ၤအီၤလၢအခါပူၤ, အဃိသတးန့ၣ် ယဆိကမိၣ်သးဒီပုၢ်ဒီဝဲၢ်လၢကီၢ်ချၢဒီးပှၤပိာ်မုၣ်လၢ အသးဘၣ်ဖှီၣ်ဒီးကအိၣ်ဘၣ်သ့ၣ်သ့ၣ် ဘၣ်မနုၤလဲၣ် ကၠီဘီအဲၣ်မါလံ ဒီပုၢ်ဝဲၢ်နီၤ, လၢအပူၤကွံာ်န့ၣ် တအဲၣ်ဒံးဘၣ်ခါခါအံၤန့ၣ် တဟါညါအံၤခီန့ၣ် ပတ့ပဖျီ ပတ့ပဖျီဝံၤလံ ဘၣ်ဆၣ်သနာ်က့ဒီး ပကယၤဒီးကၠီသ့ၣ်ဃံန့ၣ် ကဟဲဆှၢဃီၤက့ၤလၢအတၢ်ကနၢၣ်ပူၤ ပတဲလၢခါပူၤမး, ဒ်သိးလၢအဝဲ အိၣ်ဃုာ်ဆိးဃုာ်ဒၣ်ဝဲဒီးတၢ်အဲၣ်ဒီးတၢ်ကွံနီၤ, မ့မ့ၢ် တၢ်တူၢ်ဘၣ်ကိးဘၣ်မ့ၢ်အိၣ်ဒီး အလိၤက့ၤဝဲလၢအကစၢ်န့ၣ် တဘၣ်ဃးဘၣ်ဘၣ် ကၠီသ့ၣ်ဃံ နတဲအါထီၣ်တၢ်မံၤမံၤယၤ, ဒီးဆိကမိၣ်ဒီးပှၤဝဲဒုး အအိၣ်တဂၤခါန့ၣ် အမိၣ်သးဘျၢၣ်လီၤနီၤ, လၢကလဲၤဆွဲပူၤတကံၤပူၤအိၣ်တမုာ်ဘၣ်မ့ၢ်ဧါ, မ့ၢ်ခါဒုးအနီၢ်ကီၢ်အတိၢ်ဘၣ်ဝဲလံမ့ၢ်ဧါ, တၢ်ကမၤသးဒ်လဲၣ်န့ၣ် အကသ့ၣ်ညါဘၣ်ဝဲ, အဝဲန့ၣ်ဒုး အကစ့ဝဲဒၣ်ပှၤပၢ်ကၠီၤဃဲမ့ၢ်တၢ်မၤလိဒီး အကတဲ တၢ်ကမၤအသးဒ်လဲၣ်, လိက့ၤလၢနၤလီၤကၠီကၠီဘီ, ကန့ၣ်မး, အဝဲန့ၣ်မ့ၢ် နသးဝံၣ်ကပျးဝဲလၢ အတကုဒီး နအဲၣ်ဒိးသ့ၣ်ညါနလဲၤဒီးကွၢ်မ့ၢ်ဧါ, တၢ်ခဲလၢာ်နကသ့ၣ်ညါဘၣ်, မ့ၢ်အဃၢ မ့ၢ်အစံာ် မ့ၢ်အနါ မ့ၢ်အဘီ, နကသ့ၣ်ညါဘၣ်စီၤဘီဧၢ, တဟါညါအံၤလီၤ. OK, မ့ၢ်ဝံၤန့ၣ် ကၠီသ့ၣ်ဃံကတဲပၠးဒီပုၢ်ဒီဝဲၢ်လၢတဟါညါအံၤ တၢ်ဆှၢဃီၤက့ၤကၠီဘီလၢကဖျီသးလီၤတံၢ်လီၤဆဲးန့ၣ် လၢကလီၤဝါကျီၢ်တစဲးဖိ, OK, ဟ့ၣ်နၤတၢ်ဆၢကတီၢ်, one, two, three, four. Okay, this is Prophet Asmara Washington to the happy youth festival, the dance size. We're gonna ask some more we got the British twice people. Mary. And this is Corey, you the Mary Big Yes, sir. The Eddie Eddie water fry pan. The two seat and then the simple fry Warren Vice and the Bible mean, the soda mean, the Copan, soba, a thinking, pretty super. Yeah, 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 sir. Okay. အိ ယတဲနၤကီၤလၤဝါန့ၣ် ပှၤကညီလၢအနၢ်ကီၤလၤဝါတသ့ဘၣ်န့ၣ် အဆိကမိၣ်ကၠီသ့ၣ်ဃံန့ၣ် ပြိ, ကၠီသ့ၣ်ဃံတဲကီၤလၤဝါန့ၣ် လီၤတံၢ်နီၢ်သုလၢအိၣ်လၢကီၢ်ချၢဒံး ဒီပုၢ်ဝဲၢ်သ့ၣ်ယၤန့ၣ် ယကနၣ်သ့ယၤန့ၣ်, ပှၤကတနၣ်သ့ဘၣ် ဆိကမိၣ်ကၠီသ့ၣ်ဃံန့ၣ် အပြိကျီတဲကြီတၢ်, အတမ့ၢ်ဘၣ် ကၠီသ့ၣ်ဃံန့ၣ် တဲကီၤလၤဝါလီၤတံၢ်လီၤဆဲး တုၤလီၤထီၣ်ဘး, မ့မ့ၢ်လၢ တၢ်ဖီလာ်န့ၣ် လီၤထံးသီၣ်သီၣ်တထုးထီၣ်လၢသ့ၣ်ခံန့ၣ် သီၣ်သၢသၢဝါလၢယန့ၣ်မးနီၤ. ယဆိကမိၣ်ယဒီး အဝဲဒၣ်တမုၢ်တကိးဒီပုၢ်ဒီဝဲၢ်မ့ၢ်ဂ့ၤနီၤ, အကတဲလၢကၠီသ့ၣ်ဃံပြိဒီး ဆိကမိၣ်တတဲဘၣ်. ယတဲမနၤ ပတဲယၤလၢပြိန့ၣ် အအိၣ်တခါန့ၣ်လီၤ. တၢ်မ့ၢ်အလဲၤတလၢဝဲနီၤ ဆီတဘ့ၣ်လၢညါဘ့ၣ်တဲနၤလံ, ဆီတဘ့ၣ်န့ၣ် ဆီအိၣ်ဘ့ၣ်န့ၣ်လီၤ. ဆီအိၣ်ဘ့ၣ်န့ၣ်. OK, ပကလဲၤကွၢ်တလးမူးပိာ်မုၣ်မူးကစၢ်မုၣ် ပျဲၢ်ဃံပျဲၢ်လၤထီၣ်သးစဲးတချုးလၢပဆှၢဃီၤက့ၤလၢခါပူၤဘၣ်န့ၣ်နီၤ. ကဘၣ်မၤနၢမူနၢဆှီတၢ်လီၤ. OK, ဒီပုၢ်ဝဲၢ်သ့ၣ်နီၤ လဲၤကွၢ်တကိး. အဝဲအံၤနီၤ တလးမူးပိာ်မုၣ်နီၤ မူးကစၢ်မုၣ်ဆဲးဃံဆဲးလၤဒီးပျဲၢ်ဃံပျဲၢ်လၤထီၣ်သးလံ ဒီပုၢ်ဝဲၢ်သ့ၣ်ဧၢနီၤ. ဒီးကၠီဘီအတၢ်အဲၣ်တီလၢတဟါညါလၢပကဘၣ်ဆှၢဃီၤက့ၤလၢခါပူၤနီၤ. တၢ်ကကဲထီၣ်သးဒ်လဲၣ်ခါဒ်ပမၤတဘၣ်အိၣ်အစၢၤစ့ဘၣ်ကစၢ်ကဘၣ်ရဲၣ်ဘၣ်ကျဲၤက့ၤဝဲဒ်ကျီတကျါဒိၣ်တၢ်ဂ့ၤတဂ့ၤန့ၣ်ကွၢ်မး ဒီပုၢ်ဝဲၢ်နီၤ. ယဆိကမိၣ်သး FC လၢ ကအိၣ်တပူၤလံနီၤ. အဝဲ ပထံၣ်ဘၣ်အီၤနာ်က့ တၢ်တဟါညါတၢ်နီၢ်ကီၢ်လၢအဝဲသ့ၣ် ထီၣ်ပှၢ်ဝဲခံဂၤအံၤနီၤ. အဝဲခံဂၤထီၣ်ပှၢ်နီၢ်ကီၢ်လီၤတဟါညါအံၤ. နာ်က့ခီဒီး အဝဲပဒိၣ်တခါညါအံၤ အဝဲတၢ်ခွဲးတၢ်ယာ်ခါအံၤ ထ့သိးတုၤသိးလီၤ ဒီပုၢ်ဝဲၢ်ခွါသ့ၣ်ဧၢနီၤ. အဝဲဒၣ် အဝဲအမိၢ်နီၤ အဝဲနီၢ်က့အမိၢ် အဝဲဒၣ်နန့ၢ်ဘၣ်နမါန့ၣ် နသးခုယၤ သးခု နံၤအမါနီၤ ဖုမုၢ်အီၣ်လၢဂၤလီၤ မ့ၢ်နံၤအသးခုဒၣ်ခီ မ့ၢ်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  ပသးမၢသးခု နမါန့ၣ် နဘၣ်မၢအီၣ်ယီၤ ခဲကီၢ် နတမၢအီၣ်ဘၣ် ပ့ၢ်ဘၣ် ဟးတိၢ်ပျိတိၢ်ပျိ မၤမၤ ခကိၣ်မၤသးခုနၤ ဘၣ်မၢဒဲးဒီးပထီၣ် အဝဲဒီပုၢ်ဝဲၢ်သ့ၣ်နီၤ အဝဲဒၣ် ပမုၢ်ဂၤတဂၤ နီၢ်က့အမိၢ်နီၢ်ကီၢ်လီၤနီၤ ပတကးကီၢ်နၤဘၣ်နီၤ, နီၢ်က့ဃီဒီး ဃံလၤလီၤအဲၣ်ဒုး ပတဲတသ့လၢၤဘၣ်နီၤ, အဝဲမ့ၢ်ပပုၢ်ဒ့ကၢ်လံၤတဂၤလၢလီၤအဲၣ်လီၤကွံဒိၣ်မးလီၤနီၤ, ဒီးပသးခုလၢဒီပုၢ်ဝဲၢ်သ့ၣ်တဖၣ်ဒီး ထံၣ်ဘၣ်အီၤက့နီၤ လၢအပူၤကွံာ်လၢ ပ video ပူၤ ဘၣ်ဆၣ်တဟါညါအံၤနီၤ အဝဲပ့ၢ်ဃံပ့ၢ်လၤထီၣ်သးန့ၣ် တမ့ၢ်တၢ်ဂၤဘၣ် အဝဲ ကၠီၣ်တဲၣ်ကိးဝဲလၢအီၣ်ကရံနီၤ, အဝဲကဘၣ်ဒိးတ့ဒိးဖျီသး ယသးအ့န့ၣ်ထီၣ်လၢ မူးကစၢ်ခွါဂၤလၢ ဃးတဖဲ လီၢ်ကူလီၢ်ကၤဘၣ်, တပ့ၢ်ဃံပ့ၢ်လၤသးဘၣ် နာ်က့ပှၤ အတၢ်လုၢ်ဒိၣ်ပှ့ၤဒိၣ်အိၣ် အတၢ်ဃံတၢ်လၤအိၣ်နီၤ ကဟဲထီၣ်ပှၢ်ထီၣ်တက့ၢ်လံန့ၣ် အဆ့ကူဆ့ကၤန့ၣ် တဘ့ၣ်လီၤလီၤ တၢ်တနံၤညါလီၤဆီတဘ့ၣ်နီၤ တၢ်ကဂ့ၤထီၣ်စဲးဖိ ဒိပၠးဒီပုၢ်ဒီဝဲၢ်စဲးဖိနီၤ, အဝဲမ့ၢ်ဒၣ် ကၠီဘီ, ကၠီဘီ နကထီၣ်ပှၢ်တဟါညါ နသးခုယၤ သးခုန့ၣ် တဲတသ့လၢၤဘၣ်မး, တဲတဘၣ်လၢၤဘၣ် အိၣ်လၢသးပူၤန့ၣ် ဆိကမိၣ်ထီၣ်လၢပှဲၤလံ, အိၣ်ခိးကွၢ်ဒီးတၢ်ဟူးတၢ်ဂဲၤခဲကိာ်, အမ့ၢ်မ့ၢ်, ယနာ်အီၤနၤ ယနာ်အီၤနၤ, ကဲကၠီဃံကတဲတၢ်မံၤမံၤယၤ, အဝဲ ယတဲနၤပာ်ဝဲဘၣ်ဒီးအသးဖးကိာ်ညါ, အသးကိာ်ဖးဒိၣ်ညါဝဲ, တလဲၤက့ၤဘၣ်န့ၣ် ပှၤတဆၢဘၣ်ဒီး နကွၢ်န့ၣ် လဲၤဘၣ်ဖျီၣ်ခံတကုာ်ဖးဖီလံ, ပှၤဝဲတညီတၢ်ဘၣ် ကဘျၢၣ်ဒၣ်, မ့ၢ်တုၤန့ၣ်ဟီန့ၣ် ကွၢ်လၢ အဝဲန့ၣ်နမၤသ့လီၤ, တ့ဆူၣ်ထီၣ်ဂ့ၤ တ့ဆူၣ်ထီၣ်ဂ့ၤ, နကဲခီန့ၣ်လီၢ်ခၢၣ်တၢ် ယတဲဒီပုၢ်ဝဲၢ်လံ, ဒီပုၢ်ဝဲၢ်မုၣ်လၢကီၢ်ချၢသ့ၣ်ဧၢ, သုတၢ်အဲၣ်တီမ့ၢ်တအိၣ်ဘၣ်ဒီး ဃ့အဲၣ်ဝဲကၠီဘီတဂၤဂၤက့, သုတဃ့အဲၣ်ဘၣ်အဃိန့ၣ် တဟါညါအံၤ ယၤဒီးကၠီသ့ၣ်ခံကဘၣ်တ့ဒိးတ့ဒိးဖျီ, အဝဲဒုးသုတၢ်မုၢ်လၢ်ဒုးလၢာ်လံမး, ယတဲသု သုတၢ်ခွဲးတၢ်ယာ်ဒုးတအိၣ်လၢၤလၢသုဂီၢ်ဘၣ်. ကၠီဘီန့ၣ် အဝဲကဖျီသးလီၤ တဟါညါအံၤနီၤ, ပတတဲအါဘၣ် လဲၤကွၢ်ခါဆူညါ, တစဲးဖိဒီးဆူညါလၢတလးမူးပိာ်မုၣ်, ပိာ်မုၣ်မူးကၠီမုၣ်တ့ထီၣ်သးမ့ၢ်ဝံၤမးနီၤ, မ့ၢ်အဝဲတလိၣ်ဃံလိၣ်လၤဘၣ် တၢ်ဃံတၢ်လၤအိၣ်ပာ်လၢအကိာ်ပူၤလံဝဲ, တၢ်ဂ့ၢ်ဆူၣ်ဘၣ်ဆူၣ်အိၣ်ပာ်လံ. အိၣ်ခိးနီၤ, အဝဲတချုးလၢယအဲၣ်ဒိးဒီး, ယအဲၣ်ဒိးသး ယအဲၣ်ဒိးဒီးဝဲ ယကတဲဝဲကၠီသ့ၣ်ခံဒီးကၠီဒ့ၣ်နိတကဲးနီၤ, ကၠီသ့ၣ်ခံကၠီဒ့ၣ်နိ, မ့ၢ်တၢ်တနၤညါ ယထီၣ်လၢမူခိၣ်ဘီဘိလံသ့ၣ်သ့ၣ်ညါ, ယသးမုာ်ဒိၣ်မးလဲၣ်, India အံၤ, အတဲလဲၣ်န့ၣ်လဲၣ် ကဲလဲၣ်န့ၣ်လဲၣ် ပိၢ်ပိၢ်ပိၢ် ပဲလဲၣ်ပဲလဲၣ်ပဲ, ပဲပဲပဲ ပီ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  နဒိးဘၣ် ဃ့ပဲပဲပီပီနၤ ဃ့ကၠီဃ့ဧၢ, ယကနၣ်ခဲ, ဒိၣ်ဒၣ်မီမီညါ, မ့ၢ်ကန့ၢ်ဝဲတၢ်ဟီသးဖှံဃီ, သးဖှံ ပ့ၤတိၢ်ပျုၢ် ပ့ၤတိၢ်ပျုၢ် မီမီညါ မ့ၢ်နၤဒုးခီကနီၤလၢ လိၣ်ဘၣ်, ခီကနီၤနာ်က့ၤဝဲ ကသံၣ်ယံၣ်ဘၣ်အိၣ်ဒီးဒုးနၤဝဲ, ယမကးနၤလၢပှဲၤလီၤ ပြဲၤလီၤ, ကိးတဂ့ၤ, ကဲနီၤ အဝဲဒၣ်တၢ်အိၣ်ဖှိၣ်သရၣ်တီၤပျၢ်ဒ့နီၤ, အဟ့ၣ်ယၤတၢ်စိတၢ်ကမီၤနီၤ, လၢယကဘၣ်ဟဲ ဒုးတ့ဒုးဖျီဝဲဒၣ်ပှၤခံဂၤနီၤ, ခီပညီန့ၣ် အဝဲဒၣ်ယဟဲလၢအသ့ၣ်အိၣ် ယဘၣ်တ့ဒုးဖျီ, ခီဖျိလၢ အဝဲဒၣ် သရၣ်အိၣ်ဖှိၣ်သရၣ်နီၤ, အဟ့ၣ်ယၤတၢ်စိတၢ်ကမီၤနီၤ, အဝဲဒၣ်တဟါညါဃီဒီး ကဲ နသုထီၣ်လီၤသုစုနီၤ, အဆွဲအဆွဲအဆွဲ, ကဲ, အဝဲဒုး ယကအိၣ်လၢပၢ်နီၤ ကစးဆိလၢအပိာ်ခွါနီၤ, ကဝဲကဲစီၤဘီနီၤ, စးထီၣ်မုၢ်မဆါတနံၤညါအံၤနီၤ, တၢ်ပိာ်မုၣ်လၢနကအံးကွၢ်က့ၤအီၤတဂၤန့ၣ်နီၤ, အဝဲဒၣ် နကကွၢ်တုၤလၢ တၢ်သံထုးဖးနၤစ့ၢ်ကီးဧါနီၤ. ယဝဲဒုး မ့မ့ၢ်တၢ်တဂၤဒုး သံန့ၣ်ယတတဲဘၣ်မး, နီတဃၣ်တခါတခါ နွံဃၣ်အဃၣ် 10 နာ်က့ၤ အဝဲဒီးယၤဒုး တုၤအိၣ်ကၢ်လီၤမး တထူၣ်ဖျဲးဘၣ်မး. ကဲ မ့ၢ်ကန့ၣ်ကစးက့ၤလၢ အဝဲဒၣ်တလီၤမုၢ်ပိာ်မုၣ်နီၤ, ကဲအခါန့ၣ် ပိာ်ခွါလၢအဖီၣ်လီၤနစုတဂၤအံၤ ကွၢ်လီၤမဲာ်နၤတဂၤအံၤနီၤ, မုၢ်မဆါတၢ်တဟါညါအံၤနီၤ, အဝဲဒၣ် နကအံးကွၢ်က့ၤအီၤ အဝဲဒၣ် တုၤလၢတၢ်သံထုးဖးနၤစ့ၢ်ကီးဧါ. ယအဲၣ်ဘၣ်လံဒီး ယကအဲၣ်ဖျိကၠိလီၤမး. မ့ၢ်နီၤ. နီတဃၣ်ဒီးဘၣ်လဲၣ်. နီတဃၣ်ဒီး နီတဃၣ်ဒီး ဘၣ်ဒဲး ဘၣ်ထီဘိလီၤ မ့ၢ်ထံၣ်လိာ်သး အဃၣ် 100 နာ်က့ၤ ဘၣ် အဃၣ် 100 နာ်က့ၤ ဘၣ်နီတ ကဲနီၤဝဲ အဝဲဒၣ်ပ ကးသ့ၣ်ဝဲဝံၤလံနီၤ, အဆိကတၢၢ်က့ၤန့ၣ် အိၣ်အလီၢ်ခံကတၢၢ်န့ၣ် ပကသၢက့ၤအဝဲဒၣ်သရၣ်မုၣ်သရၣ်မုၣ်ဖိခွါလၢအလီၢ်အကျဲမးနီၤ, ပတတဲအလီၤခီဖျိလၢတၢ်အိၣ်ဖှိၣ်သရၣ်န့ၣ် အဝဲဒၣ်အတချုးဘၣ်, မ့ၢ်ယဟဲဆိလၢအလီၢ်ဒီးယဟဲ, ခီယိန့ၣ် မ့ၢ်တၢ်မ့ၢ်ပမ့ၢ်တဲတဲဒုး ပတတဲအါတဲကီးတဲထီလီၤဘၣ်မး, တၢ်မ့ၢ်လၢ အဝဲဒၣ်သရၣ်မုၣ်ပိာ်ခွါဒီး အမဲာ်သ့ၣ်ညါဒီး ပတဲလီၤဘၣ်မးနီၤ, ဒ်သိးထံခီဆၢဖိတခွးဒံးဒၣ်ဒီး ဆိကမိၣ်လၢအဝဲဒၣ် ဟဲလၢသရၣ်အလီၢ်ဘၣ်ဆၣ်ဒီး ဆိကမိၣ်ကန့ၢ်အီၤဝဲတခွးဒၣ်ယဲနီၤ, ကဲနီၤ အဝဲဒၣ်ပတတဲအါတဲစးလီၤဘၣ်, အဝဲဒၣ်ယကွၢ်ဒီးဆိကမိၣ်ဒီး မ့ၢ်လၢ သရၣ်မုၣ်ပိာ်ခွါဒီးဘၣ်ဒီး အမိၢ်သးဘျၢၣ်တၢ်လံမး ဆိကမိၣ်ယဲန့ၣ်, အဝဲန့ၣ်ယကွၢ်န့ၣ် အခီၣ်ဟူးငဲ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 လံ, နတဲတဲအါလီၤဘၣ် ကဲ ပကသၢဝဲလၢ အတၢ်လီၢ်လီၤကဲ လၢအဒၢးဖိပူၤနီၤ ပကသၢက့ၤဒၢးဖိပူၤဒီး အဝဲန့ၣ်ကွၢ်လၢ နသုတၢ်အိၣ်သးလီၤမး, အခါနၢ်ဖျၢၣ်လီၤ အခါနၢ်ဖျၢၣ် ခါနၢ်ဖျၢၣ်, အကွၢ်က့ၤလၢအဝဲတၢ်အိၣ်သးက့ၤအနၢၤလီၤ အဝဲန့ၣ် အတဘၣ်ဃးလၢပှၤလၢၤဘၣ်, ပဝဲဒၣ် ပသၢတ့ၢ်ဘျီဒီး ပကအီအံၤထံချီဆၢဝဲ, ပှၤလၢအမၤဝဲဘၣ်လီၤမ့ၢ်ဧါ, ဂ့ၤလၢဝါကျိတဖၣ် မ့ၢ်ပၢ်န့ၣ် အဝဲခံအီသံး, အဝဲန့ၣ်လီၤတံၢ်လံမးအဝဲန့ၣ် ကၠီၤဃံၣ်ပဆှီက့ၤလၢဒၢးဖိပူၤဝံၤလံမ့ၢ် ဧါ, နၢ်ဟူဒီးဘၣ်တၢ်သီၣ်တၢ်သဲက့ၤ, နၢ်ဟူဝဲ, ဒီးနနၢ်မ့ၢ်မနီၤသု, အဒီဝဲ, နၢ်ဟူ, တဘၣ်နၢ်ဟူတၢ်နီတမံၤလီ ကၠီၤဃံၣ်မၤနသုတၢ်န့ၣ်မးလီၤ ယဘၣ်, ယသးတကဲးဒိၣ်မးဒၣ် ကၠီၤသ့ၣ်ဒိၣ် ကၠီၤသ့ၣ်ခံဧၢ, အီၣ်ဂၤတဘၣ်န့ၣ် မၤလီၤ, မၤစၢၤတသ့ဘၣ်, အတၢ်ဝံဒီးကစၢ်လီၤ, မၤအဂ့ၤလီၤ, အတၢ်ဟဲဝံဒီးကစၢ်လီၤ, အတၢ်ဟဲဝံကွၢ်, ဝဲဒီးယၤလၢပှၤဂၤန့ၣ်, ဒီးအဝဲယါဝဲညါဝံၤ ပှၤယါကဒါက့ၤအီၤဒံဧါ, အီၣ်တၢ်တကွၢ်, ကနၣ်, မၤစၢၤ, မၤစၢၤ, ဘၣ်ပိာ်လဲၣ်ဝဲန့ၣ်, အမိၢ်သးမၤန့ၣ်, ယွၤဘၣ်န့ၣ် ယွၤဘၣ်န့ၣ် ကသံလီၤဝဲ, ကသံလီၤ, အဒုးကီးဒံး ဒုးကီးဒံး မၤမၤကဘိ, ကဒုးကနၣ်ဒီပုၢ်ဝဲၢ်မုၣ်က့ၤ, ပလဲၤဃီၤတဘူၣ်ဘၣ်မး, ဒွးဘၣ်ဝဲလဲၣ်, ဒွးဘၣ်, အဝဲန့ၣ် အ့ၣ်ကီကဘၣ်က့ၤထီၣ်, တကိးသ့ၣ်ဧၢ, အလိၣ်အမါရၤရၤန့ၣ် ဘၣ်မလဲၣ် မၤတယၤဘၣ်ကိးဝဲအဝဲန့ၣ်, ဘၣ်ဒီးတၢ်ကဂ့ၤအီၤဝဲကနၣ်န့ၣ်လီၤ, အလူၤမုၣ်ကနီၤမးန့ၣ်ကစၢ်မး, ဘၣ်ပိာ်ကျၢၤသးဒၣ်, ကျၢၤသးဒၣ်န့ၣ် ပှၤန့ၢ်ကယၤကတဲာ်ကဲဒၣ်, လဲၤမၤဘူးလံ, တဲအါလၢၤဘၣ်, တဲအါလၢၤဘၣ် ပ့ၢ်ဝဲ ပ့ၢ်ဝဲလီၤပဲလၢဖး, ကီဝဲ, ဆိကမိၣ်လၢ ကမၤလၢမုၢ်ဝါလံ လီၤပဲလီၤဖးတပျီလၢၤဘၣ်, ကလဲၤဖဲလီၤ, နၤဝံၤယၤလီၤဒီး နဘၣ်ဟဲက့ၤလၢဒ်သိး, ကိးတဂ့ၤ ဟဲက့ၤလၢ တဘၣ်ဘၣ်, မၤဘၣ်လီၤ, ဝဲကၠီဒ်ကၠီသ့ၣ်ခံ, မၤစၢၤဒ်, မၤစၢၤဒ်